အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤန့ၣ်လၢအမ့ၢ်ဝဲဒၣ်လါယူၤ အသီ 20, 2023 အနံၤန့ၣ်လီၤ. Original တၢ်ကစီၣ်အ link န့ၣ် အိၣ်ဝဲဒၣ်ဖဲတၢ်ဖီလာ်န့ၣ်နီၤ, အဝဲဒၣ် below the description ဖဲဖဲန့ၣ်နီၤ. ဒီးလဲၤကွၢ်ဝဲဒၣ်သ့, တဟါညါအံၤ တၢ်ကစီၣ်အိၣ်ညါတဘျုးထံၣ်ညါလၢယကဘၣ်တဲအီၤ ဒ်လဲၣ်ဒ်လဲၣ်ဒီး မ့ၢ်တၢ်ကစီၣ်လၢအါတက့ၢ်လၢအဝဲဒၣ်ပအရ့ဒိၣ်လၢပဂီၢ်လၢပကြၢးသ့ၣ်ညါလၢပှၤကညီလၢ အကနၣ်ညီနုၢ်တၢ်ကစီၣ်သ့ၣ်တဖၣ်န့ၣ် အဝဲဒၣ် ဟဲကနၣ်ဒီး comment တၢ်မ့ၢ်အိၣ်ဒီးပကဟဲတဲ ဟဲဖးသကိးဝဲဒၣ်လီၢ်ခံကတၢၢ်န့ၣ်လီၤ. ဒီးတဟါညါဒ်မၤသးယနုာ်လီၤတၢ်ကစီၣ် ဆိတစဲးဖိ, နုာ်လီၤတၢ်ကစီၣ်မ့ၢ်ဆိယဲန့ၣ် မၤသးပှၤဟဲဝဲနုာ်ကွၢ်တၢ်တအိၣ်ဘၣ်. နာ်က့ပှၤတနီၤနီၤဒ်တဲဝဲဒၣ်နုာ်လီၤမ့ၢ်ဆိ နုာ်လီၤဆိဒီးပှၤကွၢ်တအိၣ်. အဝဲအံၤနီၤ သုထံၣ်ဝဲဒၣ်တၢ်ဂီၤမူဝဲအံၤကဒုးနဲၣ်ပၠးသု. ပကစးထီၣ်တဲနဲၣ်လိာ်သးတၢ်ဂ့ၢ်ဘၣ်ဃးလၢ Russia Ukraine တၢ်ဒုးတၢ်ဂ့ၢ် အဝဲဒၣ် ဒ်သိးလၢပကွၢ်ဝဲဒၣ်တၢ်ဂီၤမူအပူၤအသိးခဲခဲအံၤနီၤ သုထံၣ်ဝဲဒၣ်ဖဲဖဲန့ၣ် တိၤလၢ တိၤတမ့ၢ်ဘၣ် တၢ်တခါကဲထံတမၢၢ်လၢ Kharkov ခါလၢအဝဲမဟါကအု အလီၤပှီၤဝဲဒၣ်ဖဲလါယူၤ 6 သီတခါန့ၣ်မ့ၢ်နီၤ အဝဲန့ၣ်န့ၣ် ပမၤန့ၢ်အါထီၣ်ဝဲဒၣ် တၢ်ကစီၣ် တၢ်အုၣ်ကီၤသးဖျါအါထီၣ်တခါ ဒ်သိးလၢသုကွၢ်ဒၣ်တၢ်ဂီၤမူပူၤအသိးန့ၣ်နီၤ ပှၤလၢအဖးယိၤဘၣ်တရၢန့ၣ် လဲၤဖးယိၤဝဲဒၣ်ဖဲဖဲန့ၣ် ဒီးဖဲဖဲန့ၣ်နီၤ ကထံၣ်ဝဲဒၣ်ကါဝါဝါတခိၣ် အကဲ Ukraine အ drone မ့ၢ်နီၤ Ukraine အ drone န့ၣ်နီၤ လဲၤဒိဘၣ်ဝဲဒၣ်တၢ်ဂီၤတဘ့ၣ် ဖဲလၢတချုးလၢတိၤတဘိန့ၣ် အဖှိၣ်ထီၣ်ဝဲဒၣ် ဖဲလါယူၤ 6 သီမ့ၢ်နီၤ ဘၣ်ဆၣ်သနာ်က့ အဝဲဒၣ် Ukraine အ drone န့ၣ် လဲၤဒိဝဲဒၣ်တၢ်ဂီၤ လၢလါမ့ၤ 28 သီ မ့ၤ 28 သီန့ၣ် အဝဲဒၣ်ထံၣ်ဝဲဒၣ်ကါဝါဝါတခိၣ် လဲၤအိၣ်ဝဲဒၣ်ဖဲ ထံတမၢၢ်ပှၤတီဃာ်ဝဲ ဘၣ်မနုၤထံတမၢၢ်အဖီခိၣ်အိၣ်ဒီးကါကျဲပှၤလ့လိၤမ့ၢ်နီၤ အိၣ်တီတီဝဲဒၣ်ဖဲကျဲအဖီခိၣ်န့ၣ်နီၤ ကါဝါဝါတခိၣ်န့ၣ် အိၣ်ဝဲဒၣ်ဖဲတီတီကျဲအဖီခိၣ်န့ၣ် ဒီးတဲဝဲဒၣ်အခိၣ်ပံာ်န့ၣ် အိးထီၣ်အသး ကါခိၣ်ဒုးန့ၣ် အိးထီၣ်အသး ဘျီန့ၣ်တီဝဲဒၣ်ဒီး သိဒၣ်ကံၤန့ၣ် ခံဒၣ်ကံၤနီၤ သိဒၣ်ကံၤန့ၣ် ခံဒၣ်ကံၤ ဘျီအဖီခိၣ်န့ၣ် အိၣ်ဝဲဒၣ်ဒီးမ့ၣ်ပိၢ် ဘျီန့ၣ်အိၣ်ဝဲဒၣ်ဒီးဝဲယၤကၠိန့ၣ် တွံၢ်လီၤအသးဆူ ထံတမၢၢ်အဖီလာ်အပျံၤ ထံတမၢၢ်ကျဲအကပၤတၢ်ဖီလာ်န့ၣ်မ့ၢ်နီၤ တဲဝဲဒၣ်ကဲန့ၣ် ဒီးအဃိသတးန့ၣ်နီၤ မ့ၢ်ဝဲဒၣ် Ukraine လၢဒိးန့ၢ်ဝဲဒၣ် ဒိးန့ၢ်ဘၣ်ဝဲဒၣ်တၢ်ဂီၤသ့ၣ်တဖၣ်န့ၣ်လၢ ပာ်ဖျါဝဲဒၣ်ဖဲ 28 သီလါမ့ၤန့ၣ် ဒီးဒ်သိးပတဲန့ၣ် 28 သီဝံၤလီၢ်ခံတနွံဖဲလါယူၤ 4 သီဒီးအဝဲဒၣ်တိၤတဘိအံၤပိၢ်ထီၣ်လီၤမ့ၢ်နီၤ. အဃိသတးန့ၣ် Ukraine တဲဝဲဒၣ်အဝဲအံၤန့ၣ် မ့ၢ်စ့ၢ်ကီးဝဲဒၣ်တၢ်အုၣ်ကီၤသးတခါလၢ အကဘၣ်ထွဲဘၣ်ဃုာ်လီၤအသးဒီးတိၤတဘိအံၤလီၤပှီၢ်အဂ့ၢ်န့ၣ်လီၤ. ဘၣ်မနုၤအဃိလဲၣ် အဝဲ ထံတမၢၢ်တခါအံၤမ့ၢ်နီၤ ဘၣ်ဒ်သိးတဲထံတမၢၢ်အဖီခိၣ်ဒီးအိၣ်ဒီးတိၤမ့ၢ်နီၤ ခီပညီတၢ်ထံတမၢၢ်အဖီခိၣ်ဒီးပှၤလ့လိၤတိၤအိၣ်အဃိန့ၣ် တဘျီဘျီယတဲဘၣ်လၢတိၤအိၣ်က့န့ၣ် ဆိကမိၣ်သုနၢ်ပၢၢ်လီၤနီၤ. ထံတမၢၢ်တၢ်လီၤပှီၢ်အဂ့ၢ်တခါအံၤန့ၣ် တဲဝဲဒၣ် ကဘၣ်ထွဲဘၣ်ဃးသးဒီးကါဝါဝါတခိၣ်လၢအဝဲလဲၤအိၣ် ဒီးလဲၤတီဝဲဒၣ်မ့ၣ်ပိၢ်ဖဲန့ၣ်စ့ၢ်ကီးန့ၣ်လီၤ. ဒီးဘၣ်ဆၣ်သနာ်က့န့ၣ် ဒ်သိးပတဲန့ၣ် အဝဲ Ukraine ဆီၣ် Russia, Russia ဆီၣ် Ukraine ဒီးအဝဲဒၣ် Ukraine ဖျိးဝဲဒၣ်တၢ်အုၣ်ကီၤသးတခါအံၤအဖီခိၣ် ဒီးနာ်က့န့ၣ် တဲဝဲဒၣ် Ukraine တဲဝဲဒၣ် ဒ်လဲၣ်ဂ့ၤဂ့ၤန့ၣ်ဒီး ထဲလီၤလၢကါတခိၣ်အံၤဒီးအမ့ၣ်ပိၢ်န့ၣ် တဲဝဲဒၣ် တမ့ၢ်လၢအကမၤလီၤပှီၤဝဲဒၣ် အဝဲဒၣ် ထံတမၢၢ်ခါအံၤ ကန့ၢ်ဒံးဘၣ်နီၤ တဲဝဲဒၣ် ဘၣ်မနုၤအဃိဒ်သိးပတဲန့ၣ်နီၤ အဝဲဒၣ် Kharkov ခါ အဝဲထံတမၢၢ်တခါအံၤန့ၣ် အဝဲဒၣ် မးဒိၣ်မးနီၤ မးဒိၣ်မးတၢ်တ့အီၤလၢ Soviet ကၠိလံအဃိန့ၣ် ဒ်လဲၣ်ဒ်လဲၣ်န့ၣ် တၢ်လၢအမၤဟးဂီၤဝဲဒၣ်န့ၣ်န့ၣ် ကဘၣ်မ့ၢ်လၢပှၤလဲၤဆ့ဝဲဒၣ်မ့ၣ်ပိၢ်လၢ တၢ်ဖီလာ်တၢ်ကဆူးန့ၣ်လီၤနီၤ. ကျဲးစၢးဖိလၢပှၤမၤစၢၤတၢ်ဖိ ပှၤကွၢ်ထွဲတၢ်စဲးဖီကဟၣ်ဖဲတိၤအဝဲဒၣ် ထံတမၢၢ်တခါန့ၣ်လီၤ. အဃိသတးန့ၣ်ဒီး စးထီၣ်လၢ Russia လဲၤဒုးဝဲဒၣ် Ukraine ဒီးမၤန့ၢ်ဝဲဒၣ်တၢ်လီၢ်ခၢၣ်စးကီၢ်ရ့ၣ်တဘ့ၣ်န့ၣ် ဒီးဟံးစ့ၢ်ကီးဝဲဒၣ် ပၢဘၣ် control ဝဲဒၣ်မ့ၢ်နီၤ ပၢဘၣ်စ့ၢ်ကီးဝဲဒၣ် Kharkov ခါထံတမၢၢ်တတီၤအံၤ အဃိန့ၣ် အိၣ်ဝဲဒၣ်လၢ Russia စုပူၤခဲလၢာ်လီၤနီၤ. Ukraine န့ၣ် တလဲၤတုၤလၢၤဘၣ် တလဲၤထီဘိလၢၤဘၣ်. အဃိန့ၣ် တၢ်ကဲထီၣ်သးန့ၣ်နီၤ ဆိကမိၣ်ကွၢ်နီၤ ဆီၣ်လၢ Ukraine ကသ့ဒ်လဲၣ်နီၤ. အဝဲဒၣ် Ukraine တဲဝဲဒၣ်လၢ တမ့ၢ်သးဘၣ် Russia ဒုးအဝဲဆီၣ်ဝဲဒၣ်လၢ Ukraine ဝဲဒၣ် စးထီၣ်လၢစးထီၣ်ဒုးလိာ်သးဒီး Ukraine န့ၣ် တဲဝဲဒၣ် Ukraine န့ၣ် ဂုာ်ကျဲးစၢးခးလီၤဝဲဒၣ်ကျိဖးဒိၣ်န့ၣ်လဲၤလိာ်နီၤ ဂုာ်ကျဲးစၢးခးလီၤဝဲဒၣ်ကျိဖးဒိၣ်လဲၤလိာ် ဒ်သိးလၢကမၤဟးဂီၤဝဲဒၣ် အဝဲထံတမၢၢ်တခါအံၤန့ၣ်လီၤ. ဘၣ်ဆၣ်နာ်က့လၢအပူၤကွံာ်န့ၣ် Ukraine တဲမးမးလီၤနီၤ Ukraine တဲမးမးလီၤ ဒ်သိးလၢခဲခဲအံၤန့ၣ် အတဲဝဲဒၣ်ဖးယံာ်လံလၢအမူဟိကအုလံနီၤ တဲဝဲဒၣ် Russia န့ၣ် အကမၤဟးဂီၤဝဲဒၣ်ထံတမၢၢ်တခါအံၤ ဘျီန့ၣ်န့ၣ် အကဆီၣ်ဝဲဒၣ်လၢ Ukraine န့ၣ်လီၤ. ဒီးဒ်သိးပတဲန့ၣ် လါယူၤ 6 သီဒီး ထံတမၢၢ်ဟးလီၤပှီၤညီတပှၢ်ကတၢၢ် ဒီးဖဲန့ၣ်ဆီၣ်လီၤအသး နာ်က့န့ၣ် မ့ၢ်ကနၣ်လဲၤကနၣ်က့ၤန့ၣ် အမျးကယၤန့ၣ် ဘၣ်ယၤကဘၣ်အါဒိၣ်လၢ Russia မၤဝဲလီၤ. ဘၣ်မနုၤအဃိလဲၣ် တၢ်လီၢ်ဖဲန့ၣ် ပှၤ control ဒၣ်န့ၣ် Russia ပှၤကွၢ်ထွဲဒၣ် Russia ခဲလၢာ်လီၤ. အဃိန့ၣ် Ukraine မ့ၢ်တလဲၤထီဘိဘၣ် ဒီးတၢ်ပိၢ်ထီၣ်သးန့ၣ်န့ၣ် ဒ်သိးပတဲန့ၣ် ပှၤထိၣ်ကွၢ်ဝဲဒၣ်လၢဟီၣ်ခိၣ်ဟူး လၢကီၢ်နီၣ်ဝ့ တနံၤဃီတနၣ်ရံၣ်ဃီဒီးတိၤတဘိအံၤန့ၣ် ထံတမၢၢ်ဟးပိၢ်ထီၣ်အဖီခိၣ်န့ၣ် ထိၣ်ကွၢ်ဝဲဒၣ်လၢ ပှၤစဲအ့ၣ်အတၢ်ထိၣ်ကွၢ်သ့ၣ်တဖၣ်န့ၣ် နာ်ဝဲဒၣ်လၢကဘၣ်မ့ၢ်ဝဲဒၣ်လၢမ့ၣ်ပိၢ်ဖးဒိၣ်ဒိၣ်လီၤမ့ၢ်နီၤ. တမ့ၢ်ဝဲဒၣ်မ့ၣ်ပိၢ်ဖိဆံးဆံးဘၣ်, တမ့ၢ်စ့ၢ်ကီးဝဲဒၣ်လၢကျိဖးဒိၣ်လီၤတဲာ်ဘၣ်, ကဘၣ်မ့ၢ်တၢ်ဆဲးအီၤလၢမ့ၣ်ပိၢ်လၢတၢ်ကိးပူၤ ပိၢ်ဖးလီၤမ့ၢ်နီၤ အဝဲတကတီၢ်ဃီအဃိန့ၣ် အဝဲန့ၣ် ဘၣ်ဆၣ်သနာ်က့ဒီး Ukraine အီၤဒီး prove ဝဲဒၣ်တၢ်အုၣ်ကီၤသးတခါ ဘၣ်ဃးဒီးကါတခိၣ်န့ၣ်အဂ့ၢ်န့ၣ်လီၤ. တဲဝဲဒၣ်ဒ်န့ၣ်န့ၣ် ဘၣ်ဃးဒီးတိၤတဘိတၢ်ဂ့ၢ်န့ၣ်နီၤ ဒီးဒ်သိးပတဲန့ၣ် ပှၤသံဒီးပှၤဘၣ်ဒိပှၤဟါမၢ်သ့ၣ်တဖၣ်ဒီးအိၣ်ဝဲဒၣ်ဒီဒူၣ်ဒီထၢ ဒီးထံသ့ၣ်တဖၣ်ဒီးတကဆှဲကဆှီလၢၤဘၣ် တၢ်ကီတၢ်ခဲပိာ်ထွဲထီၣ်ခံတုၤဝဲဒၣ်လၢ nuclear power plant လၢကိးဝဲဒၣ် Zaporizhzhia န့ၣ် ပိာ်ထွဲထီၣ်ဝဲဒၣ်ခံအိၣ်ထီၣ်ဝဲဒၣ်န့ၣ်လီၤ. ဒီးဒ်သိးပတဲန့ၣ်နီၤ လၢခံဒီးအဝဲဒၣ် Zaporizhzhia nuclear power plant န့ၣ် မ့တန့ၢ်ဘၣ်ဝဲဒၣ်ထံလၢလၢလီၢ်လီၢ်လၢကမၤခုၣ်လီၤအစဲးဖီကဟၣ်သ့ၣ်တဖၣ်လၢၤဘၣ်ဒီး ယံာ်ယံာ်ဒီးအသဝံသဝါသ့ၣ်တဖၣ်န့ၣ် နကဟးထီၣ်လၢတၢ်ချၢဒီး နသ့ၣ်ညါလၢတၢ်သဝံမ့ၢ်အကလဲၤယူၤဖဲလဲၣ်ပာ်လၢယူၤသ့ၣ်ခဲလၢာ်လီၤမ့ၢ်နီၤ ကလံၤမ့ၢ်ထိအီၤလဲၣ်န့ၣ်ဒီး ကလဲၤပီၣ်လဲၣ်သူဒီးဝဲကလဲၤလၢပီၣ်လဲၣ်သူ ကလံၤမ့ၢ်ထိထီၣ်လၢအမဲရကၤဒီးဝဲကလဲၤလၢအမဲရကၤ မ့ၢ်အကွၢ်လၢကလံၤကဆှၢအီၤတတိၤဒီးလဲၤလီၤအဃိန့ၣ် မ့ၢ်တၢ်ဘၣ်ယိၣ်ခဲလၢာ်လီၤနီၤ အန့ၣ်တခါ ဒီးပိာ်ထွဲထီၣ်ခံတၢ်ဂ့ၢ်ခံထံၣ်တထံၣ်နီၤ Ukraine အိၣ်ဝဲဒၣ်ဒီးအတၢ်ရဲၣ်တၢ်ကျဲၤလၢ အ plan လၢကတ့ထီၣ်ဝဲဒၣ် factory နီၤ အထံအကီၢ်န့ၣ် ကဲကဲအိၣ်ထဲတၢ်ဒုးတၢ်ယၤလီၤနီၤ နာ်က့န့ၣ် အိၣ်ဝဲဒၣ်ဒီးအတၢ် plan လၢကတ့ထီၣ်ဝဲဒၣ် factory လၢကတ့ထီၣ်ဝဲဒၣ်အနီၢ်ကစၢ် drone လၢအဂ့ၤနီၤ ဒီးအဃိန့ၣ် မၢဝဲဒၣ်အသိၣ်အမှံသ့ၣ်တဖၣ်န့ၣ် အ partner သ့ၣ်တဖၣ်လၢ အတၢ်အဲၣ်ဘၣ်အီၤဒီးတၢ်မၤစၢၤသ့ၣ်တဖၣ်န့ၣ် မၢ invest နီၤ ဟဲဘျၢလီၤတကိးကျိၣ် ဟဲဘျၢလီၤတကိးစ့မၤစၢၤသးလၢ သးကတ့ထီၣ်ဝဲဒၣ် factory လၢကတ့ထီၣ်ဝဲဒၣ်နီၢ်ကစၢ် drone ဖးဒိၣ်ဖးတုၤတခါန့ၣ်လီၤ. န့ၣ်တခါ ဒီးဘၣ်ဃးလၢတၢ်ထီၣ်က့ၤဝဲဒၣ် Ukraine က့ၤထီၣ်ဝဲဒၣ်တၢ်လီၢ်တၢ်ကျဲန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်လၢ အဝဲဒၣ် Ukraine န့ၣ် ထီၣ်န့ၢ်က့ၤဝဲဒၣ်တၢ်လီၢ်ဒ်တနီၤကွ့ၢ်ကွ့ၢ်နီၤ ထီၣ်ဝဲဒၣ်ကိးမုၢ်နံၤ ထီၣ်ဝဲဒၣ်ကွ့ၢ်ကွ့ၢ်တနီၤ ဘၣ်ဆၣ်သနာ်က့ဒ်သိးထဲန့ၣ် အဝဲတပာ်ဖျါဝဲဒၣ်လၢတၢ်ကစီၣ်ပူၤခဲလၢာ်ခဲဆ့ဘၣ် ဒ်သိးအတဲဝဲလၢခီၣ်ထံးန့ၣ် နာ်က့န့ၣ် အဝဲပာ်ဖျါဝဲဒၣ်တစဲးဖိတစဲးဖိဒ်သိးလၢတဲဝဲဒၣ်ထီၣ်န့ၢ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ် ကွ့ၢ်ကွ့ၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီး အဝဲတဲဝဲဒၣ်ဒ်အံၤနီၤ ပထီၣ်က့ၤပတၢ်လီၢ်နာ်က့န့ၣ် တဲဝဲဒၣ် တၢ် အတဲဝဲလဲၣ် တၢ်မၤဆၢနီၤ အဝဲဒၣ် counter offensive လၢတၢ်ထီၣ်က့ၤဝဲဒၣ်တၢ်လီၢ်ဒီးတၢ်ဒုးဆၢက့ၤဝဲဒၣ် Russia ခဲခဲန့ၣ် လၢအနးနးကျံၤကျံၤဒိၣ်ဒိၣ်မုၢ်မုၢ်န့ၣ် တဲဝဲဒၣ် တစးထီၣ်အသးဒံးဘၣ်နီၤ ပနၢ်ဟူဘၣ်လၢ ထီၣ်က့ၤလံ ဘၣ်ဆၣ်သနာ်က့ အနီၢ်ကစၢ်တဲဝဲဒၣ်ထီၣ်လံ နာ်က့န့ၣ် တဲဝဲဒၣ်လၢဒ်သိးလၢ ကျဲးသူၣ်ကျဲးသးဖးဒိၣ်ဖးတုၤလၢအဝဲသ့ၣ်ကထီၣ်ကခးတၢ်န့ၣ် တဲဝဲဒၣ် တအိၣ်ဒံးဘၣ်မး တဲဝဲဒၣ် ခီပညီတထံၣ်ဘၣ်ဒံးဘၣ် ခီပညီသုတထံၣ်ဘၣ်ဒံးဘၣ်နီၤ အဝဲန့ၣ်မ့ၢ်အဲၣ်ဒိးတဲဝဲဒၣ် example ဒ်လီၤ အဒိဒ်လီၤနီၤ နာ်က့လၢအနီၢ်သံးန့ၣ် တဲဝဲဒၣ် အဝဲဒၣ်တတုၤဃီၤဒံးဘၣ်နီၤ မ့ၢ်အကတုၤဃီၤဆံးလဲၣ် တပသ့ၣ်ညါဘၣ် ခဲခဲအံၤဒုးဘၣ်ဒီး ယဆိကမိၣ်ကလဲၤခွဲးသိၣ်ခွဲးပျီဘၣ်ကဲကျဲကဲန့ၣ်အသိးနီၤ အမၤသးကဲန့ၣ် ဒီးအဝဲ Ukraine န့ၣ်နီၤ အိၣ်စ့ၢ်ကီးအတၢ်ရဲၣ်တၢ်ကျဲၤလၢ အဝဲကက့ၤဟံးက့ၤကခးဃီၤဝဲဒၣ် အတၢ်လီၢ် Crimea ဒီပုၢ်ဝဲၢ် တၢ်လီၢ်လၢ Crimea န့ၣ် ဒ်သိးယတဲတ့ၢ်လၢအပူၤကွံာ်ထီဘိန့ၣ်နီၤ ဖဲ2014န့ၣ် အဝဲဒၣ် Ukraine အကီၢ် Crimea တက့န့ၣ်နီၤ အိၣ်ဝဲဒၣ်ဖဲတၢ်ကၠီၤခံလၢပီၣ်လဲၣ်သူတက့န့ၣ် အဝဲဒၣ် Russia လဲၤဟံးဝဲဒၣ်ဖဲ2014န့ၣ် အဃိန့ၣ်န့ၣ်ဒီး Russia ပာ်ကဲဒၣ်လၢအတၢ် Russia ပာ်ကဲဒၣ်လၢအတၢ်ဒီး အဝဲဒၣ်ဟီၣ်ခိၣ်ဒီတဖျၢၣ်န့ၣ် တပာ်ဝဲဒၣ်လၢ Russia တၢ်ဘၣ်. ပှၤတပာ်ပနီၣ်ဘၣ်န့ၣ် Russia ပာ်လၢအကစၢ်တၢ် Belarus ပာ်လၢအမါခါန့ၣ် ထံကီၢ်အိၣ်ဆံးအဘ့ၣ် ကွၢ်လၢအကဲအသကိးတရၢန့ၣ်မ့ၢ်နီၤ အကဲ Russia သကိးတရၢန့ၣ် အမါခါစၢၤဝဲဒၣ်လၢ Crimea ဘ့ၣ်န့ၣ် ကဲအတၢ် ဘၣ်ဆၣ်န့ၣ် Ukraine န့ၣ် ထံၣ်ဝဲဒၣ်လၢသးတၢ်လီၤ. အဃိန့ၣ် အဝဲကက့ၤထီၣ်ဝဲဒၣ်တၢ်လီၢ်တတီၤဒီး တဲဝဲဒၣ်တၢ်တက့ၤထီၣ်က့ၤဝဲဒၣ်တၢ်လီၢ်သ့ၣ်တဖၣ်န့ၣ်န့ၣ် တမ့ၢ်တၢ်လၢအညီဘၣ်နီၤ တမ့ၢ်တၢ်လၢအဘီၣ်ဘၣ်ဖးနးယါ ဘၣ်ဆၣ်သနာ်က့န့ၣ် တဲဝဲဒၣ်လၢအ သး ခီပညီတၢ်နီၢ်သံးန့ၣ် သးတပျးလီၤဒံးဘၣ်မ့ၢ်နီၤ အဲၣ်ဒိးတဲသးတဒုးနဲၣ်ပျးဒံးဘၣ် တၢ်ခးနီၢ်ကီၢ်ကီၢ်န့ၣ် အဃိန့ၣ်နာ်က့န့ၣ် သးတၢ်မုၢ်လၢ်အိၣ်ဝဲဒၣ်သးကက့ၤထီၣ်ဝဲဒၣ် Crimea ဒီးကသူဝဲဒၣ်ကျိဖးဒိၣ်ခးတၢ်ယံၤလၢ Hamas လၢအမဲရကၤဟ့ၣ်လီၤအီၤ အဝဲဒၣ်ဘျီန့ၣ် အဝဲဒၣ် Storm Shadow လၢအဲကလံးဟ့ၣ်လီၤအီၤန့ၣ်လီၤ. ဒီးဒ်သိးပတဲန့ၣ် ပှၤဟ့ၣ်လီၤအီၤန့ၣ် ပှၤတဲအီၤလၢတဘၣ်ခးဃီၤတၢ်ဆူ အဝဲဒၣ် Russia ကီၢ်မိၢ်ပှၢ်ပူၤတဂ့ၤ ဘၣ်ဆၣ်သနာ်က့န့ၣ် ယဆိကမိၣ်သးလၢယံာ်ထီၣ်ယံာ်ထီၣ်လၢ break ဝဲတန့ၢ်စ့ၢ်ကီးဘၣ် အဲၣ်ဒိးခးဝဲဒၣ်အစုဝံၣ်သိခီၣ်ဝံၣ်သိထီၣ်က့ၤ ဒီးဒ်သိးပတဲန့ၣ် Crimea န့ၣ် Ukraine တတဲဝဲဒၣ်လၢ Russia အတၢ်ဘၣ် တဲဝဲဒၣ်သးကစၢ်တၢ်လီၤ. အဃိန့ၣ် အမ့ၢ်က့ၤခးဝဲနာ်က့လၢ Crimea နာ်က့န့ၣ် Ukraine တဲဝဲသးခးသးကစၢ်တၢ်လီၤ. တတဲဝဲဒၣ်သးခး Russia တၢ်ဘၣ်. မ့မ့ၢ် Russia တခီပၤတဲဝဲဒၣ်နခးသးကီးလီၤ. အဃိသတးန့ၣ် အတၢ်ၡိးဖဲန့ၣ်တခါဒ်သိးယတဲထီဘိအဂ့ၢ်န့ၣ်မ့ၢ်နီၤ အန့ၣ်တခါ ဒီးစးထီၣ်လၢဖဲမဟါကအုတလါ လါမ့ၤ 4 သီတုၤလီၤလၢခီပညီလါမ့ၤဒီးလါယူၤထီၣ်ဝဲဒၣ်သီခံဆံ ခီပညီတလါတလါဘျဲၣ်ဘျဲၣ်အံၤမ့ၢ်နီၤ အဝဲဒၣ် Igor Konashenkov အဝဲ Russia သုးခိၣ်ဖးဒိၣ်တဲလီၤတၢ်ဆူၣ်ဆူၣ်ဂၤန့ၣ်မ့ၢ်နီၤ တဲဝဲဒၣ်စးထီၣ်လၢမဟါလါမ့ၤ4 သီဒီးတုၤဃီၤလၢခဲခဲအံၤန့ၣ်နီၤ Ukraine န့ၣ် အတၢ်ခးဃီၤဒၣ်လၢသးတၢ် အဝဲဒၣ်သးတၢ်လီၢ်န့ၣ် တဲဝဲဒၣ်အိၣ်ဝဲဒၣ်263 ဘျီလံန့ၣ်လီၤ. ခးဃီၤဒၣ်လၢကျိဖးဒိၣ် အမ့ၢ်ခးလၢမနုၤမတၤသ့ၣ်တဖၣ်န့ၣ် အိၣ်ဝဲဒၣ်263 ဘျီန့ၣ်လီၤ. တၢ်တလါဘျဲၣ်အတီၢ်ပူၤလီၤနီၤ. ဒီးအဝဲတဲဝဲဒၣ်လၢသးတၢ်လီၢ်ဟီဒ်န့ၣ် အတရှဲဘၣ် တၢ်ကစီၣ်တပာ်ဖျါဝဲဒၣ်ရှဲရှဲဘၣ် မ့ၢ်အဲၣ်ဒိးစံးဝဲဒၣ်လၢကီၢ်မိၢ်ပှၢ်ပူၤဧါ ယဆိကမိၣ်ဒ်သိး အဝဲဒၣ်တၢ်ကစီၣ်ပာ်ဖျါဝဲပိၢ်စၢ်န့ၣ် တဲဝဲသးတၢ်လီၢ်န့ၣ် ဘၣ်မနုၤအဃိလဲၣ် Ukraine န့ၣ် အလဲၤထီၣ်ဝဲဒၣ်တၢ်မၤလိလၢ NATO ဟ့ၣ်အီၤတၢ်သိၣ်လိ Germany အမဲရကၤ Canada မ့ၢ်ဧါ ဟဲက့ၤလီၤ အဝဲသ့ၣ်အိၣ်ဒီးတၢ်စုသံခီၣ်ဘၣ်လၢကဘၣ်ဒုးတၢ်ဒီးက့ၤထီၣ်က့ၤဝဲဒၣ် အတၢ်လီၢ်ခဲခဲအံၤန့ၣ် ဒ်သိးပတဲန့ၣ် ကီၢ်ရ့ၣ်လွံၢ်ဘ့ၣ်နီၤ ကီၢ်ရ့ၣ်လွံၢ်ဘ့ၣ်လၢအဝဲဒၣ် Zaporizhzhia Kherson ဘီဒုမနုၤလဲၣ် အဝဲဒၣ် Donetsk Luhansk ကီၢ်ရ့ၣ်လွံၢ်ဘ့ၣ်န့ၣ်မ့ၢ်နီၤ ခီပညီအဝဲ Russia တဲသးတၢ်ယါနီၤ အဝဲထီၣ်ပှၤတၢ်လီၢ်ဒီးပာ်ပနီၣ်အတၢ် ဒီးအဃိန့ၣ် Ukraine က့ၤထီၣ်က့ၤအတၢ်လီၢ် က့ၤထီၣ်က့ၤအတၢ်လီၢ် Ukraine တဲလၢသးထီၣ်က့ၤတၢ်လီၢ် မ့ၢ်လၢ Russia တဲဝဲဒၣ်လၢ Ukraine ဟဲခးသးတၢ်လီၢ် အဝဲဒၣ်ဟဲဒုးသးတၢ်လီၢ် အပာ်ကဲဝဲလၢအတၢ်မ့ၢ်နီၤ ဒ်သိးပတဲန့ၣ် အတၢ်ခါန့ၣ် အဝဲတစိာ်တစဲးဖိမ့ၢ်နီၤ အဃိသတးန့ၣ်ဒီး တဲဝဲဒၣ် Ukraine န့ၣ်နီၤ တၢ်လဲၤထီၣ်တၢ်မၤလိဖဲလဲၣ်ဖဲလဲၣ်လၢဟဲက့ၤဒုးတၢ် ဟဲက့ၤထီၣ်က့ၤတၢ် ဟဲက့ၤခးတၢ်လၢသးတၢ်လီၢ်န့ၣ်ဒီး 263 ဘျီဒီးသူဝဲဒၣ်ကီၢ်မုၢ်နုာ်တၢ်စုတၢ်ကဝဲၤသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ်န့ၣ် ဒီးအဂၤတခါ သုးအိၣ်ဝဲဒၣ်ခံဖုဒ်သိးလၢယတဲတ့ၢ်လၢမဟါကတလါတၢ်ကစီၣ်ပာ်ဖျါဝဲဒၣ် တၢ်လီၢ်လၢ Belgorod နီၤ လၢကီၢ် Russia ကီၢ်မိၢ်ပှၢ်ပူၤ Russia လၢအထီဒါက့ၤဝဲဒၣ် Putin အဝဲဒုးအိၣ်ထီၣ်ဝဲဒၣ်သုး volunteer ခံဖုန့ၣ် ဟံးဝဲဒၣ်ခီၣ်တဃာ်လၢ Ukraine အနီၢ်ကီၢ်န့ၣ် ပှၤမၤစၢၤအီၤတၢ်စုတၢ်ဝဲၤန့ၣ် နဆိကမိၣ်အိၣ်မတဂၤလၢ အိၣ် Ukraine လီၤနီၤ Russia ကဟ့ၣ်အီၤဝဲလဲၣ် အဝဲသ့ၣ်တၢ်တစဲးတမှဲၤဒ်ကဟးပှ့ၤဝဲဒ်ကအိၣ်အသိးနီၤ အဝဲဒၣ် ဘၣ်ဆၣ်နာ်က့ တၢ်စုတၢ်ကဝဲၤလၢအဝဲသ့ၣ်သူဝဲသ့ၣ်တဖၣ်လၢ အဒိၣ်အထီဃၢသ့ၣ်တဖၣ်န့ၣ်ဟီဒ်န့ၣ် နဆိကမိၣ်ဒ်သိးကါမုၢ်ကါထဲးတရၢန့ၣ် သုးကါတရၢန့ၣ် ပှၤဟ့ၣ်အီၤမ့ၢ်အိၣ်မတဂၤလၢ အိၣ် Ukraine လီၤ. ဒီး Ukraine ဒီးအဒွးမ့ၢ်မၤကဲန့ၣ် တၢ်ကဘီၣ်စၢ်လီၤလၢအဝဲသ့ၣ်တၢ်ဒုးအဂီၢ်ယမ့ၢ်ဧါ. အဃိန့ၣ် Russia ထီဒါက့ၤဝဲဒၣ် Putin အိၣ်ကဲန့ၣ်ဖီခိၣ်န့ၣ် အဝဲမ့ၢ်ဘၣ်မၤစၢၤဆီၣ်ထွဲအလီၢ်မ့ၢ်အိၣ်န့ၣ် အဝဲမၤစၢၤလီၤ. ဒီးနဆိကမိၣ် Ukraine လၢအဟ့ၣ်လီၤဝဲဒၣ် Russia သုး အဝဲထီဒါက့ၤဝဲဒၣ် Putin တရၢန့ၣ်န့ၣ်မ့ၢ်နီၤ နဆိကမိၣ်အဝဲ Ukraine တၢ်စုတၢ်ကဝဲၤန့ၣ် ကဟဲလၢမတဂၤအိၣ်လီၤ ဟဲလၢကီၢ်မုၢ်နုာ်လီၤ ဟဲလၢ NATO ဟဲလၢ France ဧါမ့ၢ်ဧါ. အဃိန့ၣ် တၢ်ခးလိာ်သးလၢအပူၤကွံာ်ဖဲကဲထီၣ်သးဖဲ Belgorod န့ၣ်နီၤ အဝဲ ခီဖျိလၢသုး volunteer လၢထီဒါက့ၤဝဲဒၣ် Putin ခံဖုန့ၣ် အဝဲဟူးဂဲၤဝဲဒၣ်လၢန့ၣ်တခီပၤန့ၣ်နီၤ ဒီးဒ်သိးပတဲန့ၣ် ဘၣ်စၢၤဝဲဒၣ် Ukraine ဖးဒိၣ်ညါဖီခိၣ် ဘၣ်ဆၣ်နာ်က့ဒီး တၢ်ဖီၣ်န့ၢ်ဝဲဒၣ် တၢ် ခီပညီတၢ်သ့န့ၢ်ဝဲဒၣ်အကါတနီၤ တၢ်သ့န့ၢ်ဝဲဒၣ်အကျိချံတနီၤဒီး ပှၤစံးကွၢ်ပှၤမၤကွၢ်ဟီဒုဒီး ဟဲဝဲဒၣ်လၢ France အကျိချံနီၤ တၢ်ဘၣ်မနုၤဃိလဲၣ် ပှၤမၤစၢၤဒၣ်ဟဲလၢန့ၣ်ပာ်လီၤမ့ၢ်နီၤ ဒီးဒ်သိးပတဲန့ၣ် ကါဟီဒုဖျါဝဲဒၣ်လၢ military ခါန့ၣ် ဖျါဝဲဒၣ်အမဲရကၤတၢ် အဃိသတးန့ၣ်ဒီး အဝဲဆီၣ်ဝဲဒၣ်အဝဲန့ၣ် ဒ်သိးပတဲန့ၣ် အဝဲနာ်က့န့ၣ် ပတနၢ်ဟူဘၣ်ဒိၣ်ဒိၣ်မုၢ်မုၢ်လၢခဲကဲ အဝဲဒၣ် စးထီၣ်ဖဲဖဲန့ၣ် အဘှ့ၣ်လံတၢ်ကစီၣ်တပာ်ဖျါအါလၢၤဘၣ် ဒီးအဝဲ စးထီၣ်ဖဲဖဲန့ၣ်ဝံၤအလီၢ်ခံန့ၣ်နီၤ အဝဲ Russia န့ၣ် ပှၤဂၤတအိၣ်ဘၣ်နီၤ ပှၤလၢအမၤစၢၤဒၣ်န့ၣ် Ukraine နာ်က့တကမၣ်ဘၣ် အတဲဒၣ်န့ၣ်တကမၣ် ဘၣ်ဆၣ်န့ၣ် Ukraine တတူၢ်လိာ်ဘၣ် Ukraine ဂ့ၢ်လိာ်ဝဲဒၣ်လီၤမ့ၢ်နီၤ ဘၣ်ဃးယၤဝဲလဲၣ် တဲဝဲဒၣ် နသု Russia ကဒဲဒဲ နသုတဲလိာ်သးန့ၣ် နသုဟဲတဲလၢယၤဘၣ်ဃးဘၣ်နီၤ အဃိအဲၣ်ဒိးတဲဝဲဒၣ်ကဲန့ၣ်မ့ၢ်နီၤ အန့ၣ်တခါလၢပနၢ်ဟူဘၣ်နီၤ ခီပညီ Ukraine န့ၣ် အဝဲပှၤဟ့ၣ်လီၤတၢ်စုတၢ်ဝဲၤန့ၣ် အိၣ်စ့ၢ်ကီးဒီးတၢ်သိၣ်တၢ်သီလၢကဘၣ်သူဝဲဒၣ်အကျိၤအကျဲဘၣ်မၤကဲလဲၣ်ကဲလဲၣ် ပှၤဟ့ၣ်အပလီၢ်ထီဘိ ဒီးလၢတၢ်ဆၢန့ၣ်အဃိန့ၣ် အဝဲခးဃီၤခးဒီးလၢပှၤကီၢ်မိၢ်ပှၢ်ပူၤဒီးအိၣ်က့ တဘျီတခီၣ်လၢအဝဲဒၣ်သုးတနီၤနီၤလဲၤသူဘၣ်ဝဲဒီးအိၣ်က့ ဒ်သိးပတဲတၢ်သ့ၣ်တဖၣ်န့ၣ်အဃိန့ၣ် အဃိန့ၣ် Crimea န့ၣ် Russia အဝဲဒၣ် Ukraine ကက့ၤခး ကက့ၤဟံးက့ၤဝဲဒီးကခးဝဲဒၣ်အမဲရကၤကျိဖးဒိၣ် ကသူဝဲဒၣ်အဲကလံးကျိဖးဒိၣ်အဃိသတးန့ၣ်ဒီး အဝဲဒၣ်ပှၤတဲအီၤလံနီၤ အဃိန့ၣ် Russia တဲအီၤလၢ အဝဲအံၤန့ၣ် အမဲရကၤမ့ၢ်ဂ့ၤ NATO မ့ၢ်ဂ့ၤန့ၣ် မ့ၢ်ဝဲဒၣ်အပၣ်ဃုာ်ဝဲဒၣ်လၢတၢ်ဒုးတၢ်ယၤပူၤလံမ့ၢ်နီၤ တမ့ၢ်လၢအမၤစၢၤယိယိလၢၤဘၣ် နီၢ်ကီၢ်ပှၤမၤစၢၤတၢ်တရၢန့ၣ် ဂုာ်ကျဲးစၢးမၤစၢၤဝဲဒၣ် အဂ့ၤကတၢၢ်ဒ်သိးလၢအနီၢ်ကစၢ်သုတပၣ်ဃုာ်ဝဲဒၣ်လၢတၢ်ဒုးတၢ်ယၤပူၤတဂ့ၤန့ၣ် ဘၣ်ဆၣ်သနာ်က့န့ၣ် အဝဲဒၣ် ပှၤတဲအီၤလံခဲကဲန့ၣ် ပှၤတဲအီၤလံ ဒီးဒ်သိး Ukraine န့ၣ် ပှၤတဲအီၤလၢလဲၤခးဃီၤဒၣ်လၢ အဝဲဒၣ် Russia ကီၢ်မိၢ်ပှၢ်ပူၤတဂ့ၤ ဘၣ်ဆၣ်သနာ်က့န့ၣ် Ukraine တထံၣ်ဝဲဒၣ်လၢ Crimea န့ၣ် မ့ၢ် Russia တၢ်ဘၣ် ဒီးကီၢ်ရ့ၣ်လွံၢ်ဘ့ၣ်လၢအက့ၤထီၣ်ဝဲခဲန့ၣ် တမ့ၢ်ဝဲဒၣ် Russia တၢ်ဘၣ် မၤဝဲဒၣ်န့ၣ်လီၤ. အဃိန့ၣ်ဒီး ခးလိာ်သးဘၣ်ဖၢလီၤက့ၤနီၤ ဒီးဖဲတနံၤညါအံၤတၢ်ကစီၣ်ပာ်ဖျါစ့ၢ်ကီးဝဲဒၣ် အဝဲတၢ် 18 သီအတီၢ်ပူၤန့ၣ် အဝဲဒၣ် Russia ခးဃီၤဃီၤဝဲဒၣ် drone အဘ့ၣ် 30 ဘျဲၣ် ဆူဝ့ၢ် Lviv နီၤ ဝဲတၢ်လၢဝ့ၢ် Lviv န့ၣ်မ့ၢ် ဒီပုၢ်ဝဲၢ် အအိၣ်ဘူးဝဲဒၣ်လၢ အတအိၣ်ဘူးဝဲဒၣ်လၢမုၢ်ထီၣ်ဘၣ်နီၤ အအိၣ်ဘူးဃီၤလၢ Ukraine မုၢ်နုာ် အဘူးဃီၤလၢကီၢ်ယူရိၤလၢနခါပၤန့ၣ်ညါနီၤ ဘူးဃီၤလၢကီၢ်ယူရိၤလၢ Poland Romania လၢနခီပၤန့ၣ် အဃိန့ၣ် ဘူးလၢနခီပၤန့ၣ် အဝဲဆှၢဃီၤဝဲဒၣ် drone အဘ့ၣ် 30 ဘျဲၣ် နာ်က့ဒ်သိးပတဲန့ၣ် Ukraine န့ၣ် ခးလီၤတဲာ်ဘၣ်တနီၤ ဒီးတနီၤခံဘ့ၣ်သၢဘ့ၣ်န့ၣ် လီၤတဲာ်ဝဲဒၣ်ဆူခီၣ်ပူၤ ဒီးအဝဲတၢ်ဟးဂူာ်ဟးဂီၤတစဲးတမှဲၤအိၣ် နာ်က့ဒီးတၢ်ပာ်ဖျါဝဲဒၣ်လၢပှၤသံပှၤဘၣ်ဒိအီၤဒီး တပာ်ဖျါနီတဂၤဘၣ် ဒ်န့ၣ်အသိး ဝ့ၢ်ခိၣ်နာ်က့န့ၣ်နီၤ ဝ့ၢ်ခိၣ်နာ်က့န့ၣ် တနံၤညါအံၤဒုး ဆှၢဃီၤဝဲဒၣ် drone ဘ့ၣ် 20 ဘျဲၣ်နီၤ လၢလဲၤခးလီၤကဒီးတၢ်ဒိၣ်ဒိၣ်မုၢ်မုၢ်အသီတဝီ ဒီး Ukraine ခးလီၤတဲာ်ဝဲတနီၤ ဒီးအဝဲတနီၤလီၤတဲာ်ဝဲဒၣ်ဆူဝ့ၢ်ပူၤအိၣ်န့ၣ်လီၤ. အဃိန့ၣ် တၢ်ဒုးလိာ်သးန့ၣ်နီၤ Ukraine န့ၣ် ဘၣ်ကွၢ်ဆၢၣ်မဲာ်ဒၣ် အကပၤကပၤလၢတၢ်ဒုးလၢမုၢ်ထီၣ် တၢ်ဒုးလၢက့ၤထီၣ်က့ၤဝဲဒၣ် အဝဲဒၣ် counter offensive က့ၤထီၣ်ဝဲဒၣ်အကီၢ်ရ့ၣ်တၢ်လီၢ်အဆူၣ်ဒ်သိးပတဲ Zaporizhzhia အဝဲဒၣ် Kherson သ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ်န့ၣ်ဆူၣ်တကပၤယဲၢ်ဒီး ပှၤသုးအိၣ်တဒူၣ်န့ၣ်လၢဘၣ်အိၣ်ခိးကွၢ်ဝဲဒၣ် ပှၤကဟဲခးလီၤဝဲဒၣ် drone ခးလီၤဝဲဒၣ်ကျိဖးဒိၣ်ဆူအဝ့ၢ် လၢဝ့ၢ်ခိၣ်အဝ့ၢ်ဖးဒိၣ်အတရၢန့ၣ်မ့ၢ်နီၤ လၢအတမ့ၢ်ဝဲဒၣ်တၢ်ဒုးတၢ်ယၤအပျီဘၣ်တရၢန့ၣ်အဃိန့ၣ် အတၢ်မၤၡိယဲၢ်မ့ၢ်နီၤ Ukraine န့ၣ် အန့ၣ်တခါ ကွၢ်လီၤကီလံာ်ပူၤဘျးဘျးယဲၢ်ဟဲကအိၣ်တီၢ်ဒီးတနီၤဒီး ဒီးအဝဲန့ၣ်န့ၣ် ပိာ်ထွဲထီၣ်ခံဘၣ်ဃးဒီး ဖဲမဟါကအု အမဲရကၤဝ့ၤဖးဝဲဒၣ် Biden ဂၤလဲၤဖဲလဲၣ် Joe Biden ဂၤလဲၤဖျိဖဲလဲၣ် အဝဲဘၣ်ဃးဒီးမဟါကအု အမဲရကၤတဲဝဲဒၣ်လၢ Russia န့ၣ် တဲပလီၢ်ဝဲဒၣ် ဘၣ်ဃးဒီးတၢ်ကသူဝဲဒၣ် nuclear န့ၣ် အဝဲဒၣ် Joe Biden ဟဲတဲဖျါဝဲဒၣ်လံနီၤ တဲဝဲဒၣ် တမ့ၢ်ဝဲဒၣ် Putin တဲလိာ်ကွဲဒၣ်ဘၣ်နီၤ တဲဝဲဒၣ်အတၢ်တဲဝဲဒၣ်နီၢ်ကီၢ်န့ၣ်လီၤ. အတၢ်တဲဝဲဒၣ်နီၢ်ကီၢ်န့ၣ် အဝဲဟဲမၤပျံၤမၤဖုးပှၤဒီး nuclear န့ၣ် ဘၣ်ဃးဝဲဒၣ် စးထီၣ်ဖဲလၢအမဲရကၤလဲၤဝ့ၤဖးဘၣ်အီၤလၢ အလဲၤဆှၢဃီၤဝဲဒၣ် အ nuclear ဆူ Belarus အကီၢ်ပူၤလၢယတဲတ့ၢ်အပူၤ ပူၤကွံာ်သ့ၣ်တဖၣ်န့ၣ် တနီၤတုၤဃီၤလံ Joe Biden ဟဲဖျါထီၣ်လံဝဲလံ အဃိန့ၣ် တဲဝဲဒၣ်တမ့ၢ် Putin တဲပျံၤတၢ်ဘၣ်နီၤ အတၢ်တဲဝဲဒၣ်နီၢ်ကီၢ်လီၤ. ဒီးဘၣ်ဃးဒီး nuclear လၢ အဝဲဒၣ် Putin လဲၤဆှၢဃီၤဝဲဒၣ်ဆူ Belarus န့ၣ် ခဲခဲအံၤန့ၣ် အဝဲအ detail ဟဲဖျါထီၣ်အါထီၣ်လံနီၤ အတၢ်တုၤဃီၤတနီၤလံ ဒီးဒ်သိးပတဲန့ၣ် July ပူၤန့ၣ် ကဝံၤကရှဲခဲလၢာ်က ready လၢ use လီၤမ့ၢ်နီၤ ဒီးအခီၣ်ထံးခါန့ၣ် တဲဝဲဒၣ်လၢ ကဆှၢန့ၢ်ဝဲဒၣ်ထဲ nuclear ဖိဆံး ဒ်သိးပတဲန့ၣ် nuclear ဖိဆံးလၢအဒိန့ၣ်မ့ၢ်ခးဝဲဒၣ်ထဲ တၢ်လီၢ်ဝ့ၢ်တဖျၢၣ်န့ၣ်န့ၣ် ကဘၣ်ဝ့ၢ်တဖျၢၣ်န့ၣ်လီၤ. ဒီးမ့ၢ်ဘၣ်ဝဲဒၣ်တၢ်ဟီၣ်ကဝီၤတဘ့ၣ်န့ၣ် ဟီၣ်ကဝီၤတဘ့ၣ်န့ၣ်လီၤ. ကန့ၣ်မ့ၢ် တမ့ၢ်ကီးဒ်သိးလၢအမဲရကၤလဲၤတၢၤလီၤဝဲဒၣ် Hiroshima အစိၤန့ၣ်ဘၣ်. တဲဝဲဒၣ်ကဲန့ၣ်နီၤ မၤလဲၤမၤက့ၤခဲခဲန့ၣ် အဝဲတၢ်ဟဲအါထီၣ်ဒီးလံ. တဲဝဲဒၣ်လၢခဲခဲန့ၣ် Belarus အကီၢ်ခိၣ်တဲဖျါဝဲဒၣ်မ့ၢ်နီၤ Igor Konashenkov န့ၣ် တဲဖျါဝဲဒၣ်လၢ ပကတဲလဲၣ် ခဲခဲန့ၣ် အဝဲဒၣ် nuclear အိၣ်လၢသးစုပူၤန့ၣ်မ့ၢ်နီၤ လၢသးကီၢ်ပူၤန့ၣ် အဲၣ်ဒိးတဲဝဲဒၣ် အတမ့ၢ်ဝဲဒၣ်ထဲ nuclear ဖိဆံးဘၣ် အဖိဆံးအိၣ်က့ၤ နာ်က့ဝဲဒၣ် nuclear လၢအဖးဒိၣ်လၢ အကခးလီၤဝဲဒၣ်တထံၣ်ဃီန့ၣ်နီၤ ကဟးဂီၤဒၣ်န့ၣ် ဒိၣ်န့ၢ်ဒံးဝဲဒၣ် Hiroshima အစိၤန့ၣ် သၢစးန့ၣ် အိၣ်စ့ၢ်ကီးန့ၣ်လီၤ လၢသးစုပူၤခဲခဲအံၤတဲဝဲဒၣ်. အဃိသတးန့ၣ်ဒီး အဝဲ အဃိန့ၣ်န့ၣ်ဒီး Putin တဲပလီၢ်ပှၤယၢ်ပာ်ယၢ်ပာ် ဒီး Joe Biden တဲဝဲဒၣ်အမ့ၢ်နီၤ တတဲလိာ်ကွဲဘၣ်နီၤ တၢ်တဲနီၢ်ကီၢ်လီၤ. အတဲဒ်အတဲမ့ၢ်နီၢ်ကီၢ်န့ၣ် မ့ၢ်အကမၤဝဲနီၢ်ကီၢ် တမၤနီၢ်ကီၢ်န့ၣ်ခါန့ၣ် ပဆၢတဲာ်ဆိတဘၣ်ဒံးဘၣ်. ဆိကမိၣ်သးကကွၢ်ဝဲဒၣ်လၢထံထီၣ်ထံလီၤတၢ်အဆ့ၣ်န့ၢ်ဖီခိၣ်လီၤနီၤ. အဝဲဒၣ် အဝဲ ကသူဝဲဒၣ်ပိၢ်စၢ်အခါဖဲလဲၣ်အီၤဒီး အန့ၣ်ခါဒီး မတဂၤမးဆိကမိၣ်တဘၣ်ဘၣ်. ဒိးသန့ၤသးလၢ situation တၢ်အိၣ်သးအဖီခိၣ်လီၤ. အန့ၣ်တခါနီၤ လၢပနၢ်ဟူဘၣ်ဝဲဒၣ်အဃိန့ၣ်ဒီး ထဲ Hiroshima အဝဲအမဲရကၤလဲၤတၢၤလီၤဝဲဒၣ်န့ၣ် တဖျၢၣ်န့ၣ်မးန့ၣ် ဖးဒိၣ်လံနီၤ. ဒီးအဝဲမ့ၢ်ဒိၣ်န့ၢ်ဝဲဒၣ်တၢ်တခါန့ၣ် သၢစးဒုး အဝဲန့ၣ်နကွၢ်ဂ့ၤလီၤ. ကွၢ်ဂ့ၤလီၤ. တခါ ဒီးအဂၤတခါ ပိာ်ထွဲထီၣ်ခံလၢ EU နီၤ. EU တၢ်အိၣ်ဖှိၣ်ပာ်ဖျါဝဲဒၣ်လၢဆူမဲာ်ညါလွံၢ်နံၣ်နီၤ. ဆူ ခီပညီတနံၣ်ခံနံၣ်သၢနံၣ်လွံၢ်နံၣ်နီၤ စးထီၣ်ဝဲဒၣ်တနံၣ်ညါဒီးတုၤဃီၤလၢဆူမဲာ်ညါလွံၢ်နံၣ်မ့ၢ်နီၤ. ဆူမဲာ်ညါလွံၢ်နံၣ်ကတုၤလၢနံၣ်မနုၤလီၤ 2023 လွံၢ် ယဲၢ် ဃု နွံ 2027 ဧါနီၤ. တဲဝဲဒၣ် EU န့ၣ် ကမၤစၢၤဝဲဒၣ် Ukraine န့ၣ် စ့န့ၣ် တဲဝဲဒၣ် Euro အစ့နီၤ အကကွဲၢ်ယဲၢ်ကလးလီၤပျံၤလီၤဖုးကနၣ်ဃီဒ်နီၤ အကကွဲၢ်ယဲၢ်ကလးန့ၣ်လၢ Euro အစ့နီၤ. တဲဝဲဒၣ်အကကွဲၢ်ယဲၢ်ကလးအံၤန့ၣ် လၢလွံၢ်နံၣ်ဆူညါကမၤစၢၤဝဲဒၣ် Ukraine န့ၣ်လီၤ. ဒီးတဲဝဲဒၣ် အကကွဲၢ် သၢဖီသၢ အကကွဲၢ်ခီပညီ အကကွဲၢ် သၢကလးဒီးသၢကထိန့ၣ် အကကွဲၢ်သၢကလးဒီးသၢကထိန့ၣ် Ukraine ကဘၣ်သူဝဲဒၣ်လၢအတၢ်က့ၤမၤမူထီၣ်ဂဲၤထီၣ်ကွံာ်ဝဲဒၣ်အထံအကီၢ်လၢ ဟးဂူာ်ဟးဂီၤခဲအံၤ ပတဲလၢဟးဂီၤလၢတၢ်သူၣ်ထီၣ်မ့ၢ်ဂ့ၤ ဟးဂီၤလၢအဝဲဒၣ် မတၤလီၤ စံးဘှါယံမ့ၢ်ဂ့ၤ အကလုာ်ကလုာ်ဖီခိၣ်န့ၣ်မ့ၢ်နီၤ ကဘၣ်သူဝဲဒၣ်န့ၣ်လီၤ. အဝဲန့ၣ်န့ၣ် EU န့ၣ် မၤစၢၤညါ Ukraine တဘၢၣ်ဘၢၣ်န့ၣ်ညါ ဆိကမိၣ်သးလၢမ့ၢ်တူၢ်လိာ်ညါ Ukraine လၢ EU member ဃဲးဃဲးဒီး ကဂ့ၤဒိၣ်ဒံးမ့ၢ်နီၤ. ပှၤမ့ၢ်တကဲ member ဒီးမၤစၢၤဝဲ တၢ်ကဲထံကီၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်အသး ဒီးအဝဲစ့သ့ၣ်တဖၣ်လၢကီၢ်တဘ့ၣ်တဘ့ၣ်ဆှၢဃီၤန့ၣ်နီၤ တၢ်ဘၣ်သူအီၤလၢကျဲတကျါအံၤလီၤ. အလီၢ်မ့ၢ်အိၣ်ထီၣ်လၢ emergency လၢတၢ်တရၢဒီး တၢ်ဘၣ်သူအီၤလၢတၢ်တရၢလီၤ. အဃိသတးန့ၣ်ဒီး အဝဲ ဘၣ်မၤလီၤ မ့ၢ်တမၤဒီးပှၤမၤစၢၤတအိၣ်ဘၣ် Ukraine န့ၣ် ဒီးလၢတၢ်န့ၣ်အဃိန့ၣ် NATO န့ၣ် လၢအပူၤကွံာ် ဒ်သိးယတဲန့ၣ် အမဲရကၤကီၢ်ခိၣ်လီၢ်လံၤလၢ Donald Trump အစိၤန့ၣ် ဘူးကဟးထီၣ်လၢ NATO ဒီးသးတမံဝဲဒၣ်ဘၣ်နီၤ GDP တနံၣ်တနံၣ်န့ၣ် 2%, 3% ဘၣ်လဲၤဟ့ၣ်လီၤဆူ NATO နီၤ တဲဝဲဒၣ်အမဲရကၤတဟ့ၣ်လဲၤလိာ် ကီၢ်တနီၤတဟ့ၣ်ဘၣ် တဲဝဲဒၣ် ကီၢ်တနီၤဟ့ၣ်တပှဲၤဘၣ် ကီၢ်တနီၤတဟ့ၣ်နီတဆါဘၣ် အဃိန့ၣ် ဘၣ်ဃုတမၢလၢၤဘၣ် အဃိန့ၣ်ဒီး တဘျီညါဒီး အဝဲမၤဃုာ်မုာ်တမုာ်ဒီး ကဘၣ်မၤလီၤဒီး ကဘၣ်ပာ်ဖှိၣ်မၤသကိးတၢ်န့ၣ်လီၤ. ဒီးစ့သ့ၣ်တဖၣ်န့ၣ် ဒွးဘၣ်လီၤ လဲၤလၢတၢ်တရၢန့ၣ်လီၤ. လဲၤလၢအဂၤဒီးတအိၣ်ဘၣ် အဝဲန့ၣ်တခါနီၤ မ့ၢ်လီၤ ဘၣ်မနုၤအဃိလဲၣ် EU အီၤဒီးတၢ်ဟူးတၢ်ဂဲၤဘၣ်လၢမုၢ်ကျိၤ ဟူးဂဲၤဝဲဒၣ်လၢမုၢ်ကျိၤဝဲၤကွာ်တခီပၤမ့ၢ်နီၤ အဝဲသ့ၣ်တလဲၤဝဲဒၣ်လၢ politic သ့ၣ် အဝဲဒၣ် military သ့ၣ်လိၤလိၤဘၣ် ဘၣ်ဆၣ်န့ၣ် အလီၢ်မ့ၢ်အိၣ်လၢကဘၣ်မၤစၢၤန့ၣ် ဘၣ်မၤစၢၤလီၤ ဂ့ၢ်တပူၤဘၣ်နီၤ န့ၣ်တခါ ဘီဒ်န့ၣ် ပကလဲၤဝဲဒၣ်ဆူတၢ်ကစီၣ် ပကလဲၤဝဲဒၣ်ဆူတၢ်ကစီၣ်အဂၤတခါနီၤ ယဆိကမိၣ်သးလၢ Russia Ukraine တၢ်ကစီၣ်ဒီး ယတဲထီၣ်တဲလီၤဒီး ဘၣ်ယၤအိၣ်ပှဲၤပှဲၤအံၤလီၤ. အိၣ်ပှဲၤပှဲၤအံၤလီၤ နာ်က့န့ၣ် ပကလဲၤဝဲဒၣ်ဆူတၢ်ကစီၣ်အသီတခါနီၤ. တၢ်ကစီၣ်အသီတခါန့ၣ်ဒီး ဒီပုၢ်ဝဲၢ်မ့ၢ် ပှၤတနီၤနီၤဒီး ဘၣ်သ့ၣ်သ့ၣ်ဒီး စိတ်ဝင်စား ဘၣ်ဆၣ်သနာ်က့ ခဲခဲအံၤန့ၣ် ယနုာ်လီၤကွၢ်ဝဲဒၣ်တၢ်ကစီၣ် channel ဖဲလဲၣ်တခါလဲၣ် တၢ်ကစီၣ်တခါအံၤ ဟဲလီၤညါကိးခါဒဲးနီၤ ဟဲလီၤညါကိးလိၣ်ဒဲးလီၤ ပှၤတဲဝဲလၢအဂ့ၢ်အါမး ဘၣ်ဃးဝဲဒၣ်ဒီး ကဘီထံလာ်တဘ့ၣ်လၢအလီၤမၢ်ကွံာ်ဝဲဒၣ်ဖဲလါအိၣ်မုၢ်အိၣ်ဘှံးဟါလီၤခီ ကဲထီၣ်သးအဂ့ၢ်ယက့နီၤ ဒီပုၢ်ဝဲၢ် ဖဲ1912 လါ June 4 သီ မ့ၢ်ဧါ, မ့ၢ်ဝဲ, လါယူၤ 15 သီအံၤ တဲဒၣ်ကမၣ် 1912 ဖးအံၤကံလံနီၤ ဒီပုၢ်ဝဲၢ်နီၤ, 1912 လါယူၤ 15 သီနီၤ, ပှၤလၢအမ့ၢ်သ့ၣ်ညါတနီၤသ့ၣ်ညါလီၤ အဘၣ်ဃးဒီးအဝဲ Titanic ကဘီမ့ၢ်နီၤ, အမဲရကၤကဘီဖးဒိၣ်တဘ့ၣ်လၢ အနာ်လီၤအသးလၢအကစၢ်ယွၤတအိၣ်ဘၣ်, နာ်လီၤအသးလၢအဒိၣ်စိဒိၣ်ကမီၤလဲၤလဲၤလၢ Atlantic ပီၣ်လဲၣ်ဒီးလဲၤစုၣ်သံဝဲဒၣ်ဒီး အ story န့ၣ် အိၣ်တ့ၢ်က့ၤဝဲဒၣ်လၢ Jack the Rose တခါန့ၣ်မ့ၢ်နီၤ, ဒီးတၢ်လၢကီၤလၤဝါမ့ၢ်ကီၤလၤဝါလီၤနီၤ, ကဘီဒီးလီၤမၢ်ဒီးလီၤမၢ်တဝဲမ့ၢ်နီၤ, နံၣ် 100 200 လံ ဘၣ်သးဃုသ့ၣ်ညါ ဘၣ်သးလီၢ်ကီဒံးအဃိန့ၣ်န့ၣ် ခဲခဲန့ၣ် လူၤလူၤဃုတၢ်တရၢန့ၣ် သံတီၢ်ဟးသ့ၣ်ညါလီၤမၢ်န့ၣ်က့ ပှၤလူၤဃုဒီးမ့ၢ်နီၤ, မၤသးဒ်အံၤ ဖဲလါယူၤ 18 သီ မုၢ်အိၣ်ဘှံးဂီၤခီန့ၣ် အဝဲဒၣ်ကဘီထံလာ် ပကတဲလၢကဘီထံလာ်လီၤနီၤ, တမ့ၢ် submarine လၢသုးကဘီထံလာ်တဘျီန့ၣ်မ့ၢ်ဘၣ်မ့ၢ်နီၤ, အကဲဝဲဒၣ်ကဘီဖိထံလာ် တီၢ်ပှၤညီနုၢ်ယဲၢ်ဂၤ, အဝဲသုကွၢ်ဝဲဒၣ်အပိၢ်စၢ်န့ၣ်ကမၤသးကဲအံၤ အိၣ်ဖဲလဲၣ်, အဝဲအံၤ Titanic ကဘီနီၤ, အဝဲ အပိၢ်စၢ်ကမၤသးကဲအံၤမ့ၢ်နီၤ, မိၢ်လိၣ်ကိကိ တၢ်ဝးဝးတတိၢ်အံၤ ကဲနီၤ, အဝဲသ့ၣ်ကလဲၤဃုကလဲၤကွၢ်ဒီးဝဲဒၣ် Titanic ကဘီလၢလီၤစုၣ်ဝဲဒၣ်နံၣ် 111 နံၣ်, တလါညါအံၤန့ၣ် Titanic ကဘီလီၤစုၣ်ဝဲဒၣ်ပှဲၤထီၣ်ဝဲဒၣ် 111 နံၣ်မ့ၢ်နီၤ, မ့ၢ်တဲန့ၣ် အဝဲဒၣ် anniversary 111 နံၣ်, ဒီးပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် မိၣ်သးလဲၤကွၢ်ဝဲဒၣ်လၢအမဲာ်, ဒီးလဲၤဒိးဝဲဒၣ်ကဘီထံလာ်မ့ၢ်ကအဝဲဝါပိၢ်လိၣ်ကိၣ်ဘ့ၣ်န့ၣ်နီၤ, တၢ်တဘ့ၣ်အံၤ, တၢ်တဘ့ၣ်န့ၣ်နီၤ, အဝဲသုကွၢ်ဝဲဒၣ်, တၢ်တဘ့ၣ်န့ၣ် အဝဲဒၣ် OceanGate မ့ၢ်နီၤ, တၢ်လၢ OceanGate န့ၣ် အဝဲ company အိၣ်ဝဲဒၣ်လၢ New York အမဲရကၤ, အဝဲသ့ၣ်တ့ထီၣ်ဝဲဒၣ် drone ထံလာ်သ့ၣ်တဖၣ်အံၤလၢလဲၤ ပှၤလၢဃုသ့ၣ်ညါတၢ်ဘၣ်ဃးလၢထံလာ်နီၤ, ဒၣ်က့န့ၣ် တၢ်တခါန့ၣ်သူဝဲဒၣ်လၢ tourist မ့ၢ်နီၤ, ပှၤလၢ တန့ၣ် ပှၤကညီတနီၤလဲၤဟးလိာ်ကွဲလၢမုၢ်ပူၤလါပူၤ တနီၤလဲၤဟးလၢထံလာ်, အဃိသတးန့ၣ် ဖဲန့ၣ် သထ့န့ၣ်လွံၢ်ဂၤ ဒီးပှၤနီၣ်ကဘီ ပှၤနီၣ် drone န့ၣ်တဂၤ, အဝဲသ့ၣ်စးထီၣ်လီၤဝဲဒၣ်ဆူ ကဘီ ကလီၤဝဲဒၣ်ဆူထံလာ်န့ၣ်မ့ၢ်နီၤ, ဖဲမုၢ်အိၣ်ဘှံးဂီၤခီ 18 သီ လါယူၤဂီၤခီန့ၣ် အနီၢ်ကီၢ်န့ၣ် အလီၤဝဲဒၣ်တုၤ အလီၤ ခီပညီအဝဲလၢပှၤလဲၤပာ်လီၤတၢ်လီၢ်နီၤ, ပှၤလဲၤကဘီတီထီၣ်တဘ့ၣ်နီၤ, ကဘီတီထီၣ်တဘ့ၣ်န့ၣ် အကိးဝဲဒၣ်လၢ Polar Press မ့ၢ်နီၤ, အဝဲကဲဝဲဒၣ် Polar Press န့ၣ် အကဲဝဲဒၣ် Canada ကဘီ, လဲၤပာ်လီၤအဝဲဒၣ်ဖဲတၢ်လီၢ်တလိၤလိၤဒီး Titanic ကဘီလီၤစုၣ်အလီၢ်န့ၣ်, ဘၣ်ဒီးဖဲန့ၣ် ပှၤပျဲလီၤဒီး အဝဲသ့ၣ်ယူၤလီၤဝဲဒၣ်ဆူထံလာ်န့ၣ်, ဒီးထံလာ်လၢအဝဲ Titanic ကဘီလီၤစုၣ်န့ၣ် အိၣ်ဝဲဒၣ်အဝဲအမ့ၣ်န့ၣ် 3800 မ့ၣ်မးနီၤ, ဖးထီကံညါ, ဒီးဘၣ်ဆၣ်န့ၣ် ကဘီဘ့ၣ်န့ၣ် အဝဲယူၤတၢ်န့ၣ် န့ၢ်တုၤလၢ 4000 မ့ၣ်ညါနီၤ, OceanGate အကဘီဖိဝါဝါတဘ့ၣ်န့ၣ်, ဒီးတဲဝဲဒၣ်အဝဲသ့ၣ် test ကွၢ်ဝဲဒၣ်လၢယူၤဝဲဒၣ်ဆူထံလာ်န့ၣ် အိၣ်ဝဲဒၣ်အဘျီ 50 ဃၣ်ဃၣ်လံနီၤ, အဘျီ 50 ဃၣ်ဃၣ်လံ ပြဿနာတအိၣ်နီတမံၤဘၣ်, ဒီးတၢ်သ့သ့ဘၣ်ဘၣ် အဝဲန့ၣ်သုကွၢ်ဝဲဒၣ်သထ့လွံၢ်ဂၤန့ၣ်နီၤ, အဝဲလၢမၤလဲၤကွၢ်ဝဲဒၣ် test ကွၢ်ဝဲဒၣ်လၢအပူၤကွံာ်အိၣ်ထီၣ် တၢ်ကီတၢ်ခဲတအိၣ်နီတမံၤဘၣ်လီၤ, နာ်က့တၢ်တဘျီညါအံၤမးလီၤနီၤ, အဝဲလဲၤယူၤလီၤဝဲဒၣ်ဆူထံလာ်န့ၣ် တနၣ်ရံၣ်ဒီးအမံးနံး 40 လီၤ, ဒီးဖဲန့ၣ်တဘျီဒ်န့ၣ် အဝဲဒၣ် ပှၤဆဲးကျိးတန့ၢ်လၢၤဘၣ် ခီပညီဒ်သိး control လၢကဘီတဘ့ၣ်န့ၣ်အပူၤဒီး ပှၤအိၣ်လၢခိသ့ၣ်တဖၣ်န့ၣ်နီၤ ဆဲးကျိးလိာ်သးတန့ၢ်လၢၤဘၣ်, ပှၤဃုဝဲတဘၣ်လၢၤဘၣ်, signal ဖျိးဖီၣ်တဘၣ်နီတပူၤလၢၤဘၣ်, အဝဲအံၤတဂၤဒီးအဖိမုၣ်တဂၤ ပၣ်ဃုာ်စ့ၢ်ကီးဝဲဒၣ်လၢ ကဘီပူၤန့ၣ်မ့ၢ်နီၤ လၢအလီၤမၢ်ခဲခဲအံၤန့ၣ်, မ့ၢ်ထဲသထ့လီၤနီၤ အကဲဝဲဒၣ်ပှၤမတၤတဂၤလဲၣ်, ပှၤလၢသူ Pakistan နီၤ ဒီဖိပၢ်ခံဂၤန့ၣ် သထ့နီၤ, ဘၣ်ဒီးပှၤသထ့လၢအဲကလံးတဂၤစ့ၢ်ကီး အိၣ်ထဲသထ့လဲၤလဲၤလီၤနီၤ, အဝဲဒၣ်ပှၤကလီကလၤတလဲၤဒိးဘၣ်ဘၣ် ဘၣ်မနုၤဃိလဲၣ်, နဒိးတဂၤနကလဲၤကွၢ်ဝဲဒၣ်တဘျီတနၣ်ရံၣ်ဘျဲၣ်န့ၣ် အဝဲဒၣ် နဘၣ်ဟ့ၣ်ဝဲဒၣ်လၢ US dollar န့ၣ် ခံကလီၢ်ဘျဲၣ်မ့ၢ်နီၤ, အန့ၣ်တနၣ်ရံၣ်ဘျဲၣ်လီၤ US dollar ခံကလီၢ်ဘျဲၣ်အဃိန့ၣ် ပှၤလဲၤလၢကွၢ်တၢ်န့ၣ် ပှၤလၢလဲၤကွၢ်တၢ်န့ၣ် ဘၣ်မ့ၢ်သထ့လီၤ ပှၤကလီကလၤလဲၤတန့ၢ်ဘၣ်, အဃိသတးန့ၣ် အဝဲသ့ၣ်လဲၤယူၤလီၤဝဲဒၣ်ဖဲမုၢ်အိၣ်ဘှံးဂီၤခီဒီး တနၣ်ရံၣ်မံးနံး 40 နီၤ တဟဲက့ၤပၢၢ်ထီၣ်လၢၤဘၣ် ဖဲန့ၣ် ပှၤဘၣ်ကိၢ်ဘၣ်ဂီၤ ပှၤဆဲးကျိးဒီးတဟူလၢၤဘၣ်, ဒီးလၢကဘီတဘ့ၣ်န့ၣ်အပူၤန့ၣ် ဟီဒ်န့ၣ် ပှၤဖုနုာ်ဃာ်ဝဲဒၣ် oxygen ပှဲၤပှဲၤလီၤ, ဘၣ်မနုၤဃိ နကဘၣ်လဲၤယူၤဝဲဒၣ်ပီၣ်လဲၣ်လၢအခၢၣ်သးဘၣ် လၢအခံဒးဘၣ်နီၤ, အဃိန့ၣ် ကံလိ 3800 4000 မ့ၣ်န့ၣ် အဝဲန့ၣ်န့ၣ် နတၢ်ကတိၤလၢနက explain အ word တအိၣ်လၢၤဘၣ် ယိးထဲလဲၣ်မ့ၢ်နီၤ, ဒီးအဃိသတးန့ၣ်ဒီး ကဘီကလီကလၤလဲၤတန့ၢ်ဘၣ် လဲၤယိယိတန့ၢ်ဘၣ်မ့ၢ်နီၤ, ဒီးလၢတၢ်ကဲန့ၣ်အဃိန့ၣ် အဝဲကဲထီၣ်တၢ်ဂ့ၢ်ကီခဲလၢာ် ပှၤဘၣ်ဟးလူၤဃုက့ၤကဒီးအီၤ လီၤမၢ်လံ ဒီး oxygen လၢအဝဲသ့ၣ်ဝံဃုာ်ဝဲဒၣ်န့ၣ် တူၢ်ဝဲဒၣ်ထဲ 96 နၣ်ရံၣ်လီၤ, နာ်က့န့ၣ် အလီၤမၢ်တၢ်န့ၣ် ခီပညီ တၢ်အိၣ်တ့ၢ်ဝဲဒၣ်နၣ်ရံၣ် 60 ဘျဲၣ်လီၤ, ဒီးတနံၤညါအံၤ ဒီတနံၤပှၤဃုကဒီးမ့ၢ်ဧါ, အဃိသတးန့ၣ် တၢ်ဆၢကတီၢ်န့ၣ် ဘူးထီၣ်ဘူးထီၣ်လၢ ပှၤကလူၤဝဲဒၣ်အဝဲသ့ၣ်သးသမူသ့ၣ်တဖၣ်န့ၣ် ပှၤဃုတဘၣ်နီတပူၤဘၣ်နီၤ, ဘျီပှၤ politics တဘၣ်ဘၣ်, ပှၤကနၣ်လၢ TV ပှၤစဲအ့ၣ်အကျိာ်လီၤ ကနၣ်လၢ TV ခိၣ်မတရၢမၢ ကနၣ်ဝဲဒၣ်တၢ်တဟူဘၣ်အဃိန့ၣ် ကီဒိၣ်မး, ခဲခဲန့ၣ် အမဲရကၤဒီး Canada ကဘီယူၤခံဘ့ၣ် ဟးဆှၢတၢ်ဖဲတၢ်လီၢ်တခွံၣ်တခီၣ်န့ၣ်နီၤ, ဒ်သိးလၢမ့ၢ်ထံၣ်ဝဲဒၣ်ဟဲက့ၤပၢၢ်ထီၣ်ဘၣ်ဖုးဒီး ကမၤစၢၤဝဲဒၣ်, ဘၣ်မနုၤဃိလဲၣ် ကဘီတခါန့ၣ် တုၤလၢနဝဲန့ၣ်လၢအကိပူၤန့ၣ် ပှၤအိၣ်လၢတၢ်ကိပူၤကျါန့ၣ် အိးထီၣ်တြဲၤတန့ၢ်လၢၤဘၣ်နီၤ, အိးထီၣ်တြဲၤတန့ၢ်လၢၤဘၣ် အဝဲ ကဘၣ်မ့ၢ်လၢဟဲက့ၤဖျိးထီၣ်တၢ်ချၢဃံမး ပှၤဘၣ်လဲၤအိးထီၣ်က့ၤလၢတၢ်ချၢဃံပၤလီၤမ့ၢ်နီၤ, အဃိန့ၣ် oxygen ဒုးတူၢ်ဝဲဒၣ် 96 နၣ်ရံၣ်, အဃိန့ၣ် တၢ်ဟးဒုးအိၣ်ဝဲဒၣ်တဘျုးသီလံ မုၢ်အိၣ်ဘှံးလံစိၤထီၣ် 2 သီ 3 သီလံနီၤ, အဃိန့ၣ် တၢ်ဘူးထီၣ်ဘူးထီၣ်လံ ကမၤစၢၤလဲၣ်တသ့ၣ်ညါဘၣ်, ဒီးအဝဲဒၣ်ပျဲလီၤစ့ၢ်ကီးဝဲဒၣ် အမဲရကၤပျဲလီၤစ့ၢ်ကီးဝဲဒၣ် submarine လၢအမ့ၢ်ဝဲဒၣ် သုးကဘီ submarine ထံလာ်တရၢန့ၣ် လဲၤကွၢ်ဟုၣ်ကွၢ်စူၣ် လဲၤကနၣ်စ့ၢ်ကီးဝဲဒၣ်နီၤ လၢအဝဲဒၣ်ဖီၣ်ဝဲဒၣ်တၢ်ကလုၢ်သ့ၣ်တဖၣ် မ့ၢ်နၢ်တပၢၢ်ဘၣ်တၢ်ကျိာ် ပှၤတဲတၢ်ကျဲန့ၣ် အန့ၣ်န့ၣ် လဲၤဃုဒ်သိးလၢကန့ၢ်ဝဲဒၣ်ကဘီတဘ့ၣ်အဂ့ၢ်အကျိၤန့ၣ်လီၤ. အဃိသတးန့ၣ်ဒီး ဒ်သိးန့ၣ် ကလဲၤဃုဝဲဒၣ်ဆူတၢ်လီၢ်လၢ ထဲထဲန့ၣ်ကဘီတဘ့ၣ်အပူၤန့ၣ် တညီဘၣ်ဒီး အဃိန့ၣ် မ့ၢ်ကဲထီၣ်သးဒ်လဲၣ်နီၤ လၢကဘီတဘ့ၣ်အံၤန့ၣ် အဝဲတၢ်ကဘီဝါဝါဖိမ့ၢ်ကပှၤ tourist ကဘီတဘ့ၣ်န့ၣ်မ့ၢ်နီၤ မ့ၢ်အလဲၤအိၣ်ကတာ်ထီဝဲဒၣ်လၢထဲထဲန့ၣ်အကဘီ အထံကဘီပူၤဟီဧါ, မ့မ့ၢ်ဘၣ်ဟီဒီး လဲၤလဲၤလဲၤဒၣ်လီၤထံဝဲနုာ်လီၤလၢအကဘီပူၤဟီဧါ, မ့မ့ၢ်လဲၤလဲၤဒၣ်အမ့ၣ်အူလီၤပံာ်စဲးလီၤပံာ်ပူၤဃီဧါ, ဘၣ်မနုၤလဲၣ်တၢ်ပှၤဆဲးကျိးတန့ၢ်နီတပူၤလၢၤမ့ၢ်နီၤ. ဘၣ်ဆၣ်သနာ်က့န့ၣ် ကဘီလၢအတ့ထီၣ်ဝဲဒၣ် company လၢအတ့ထီၣ် Ocean Gate ဟဲန့ၣ် တဲဝဲဒၣ် ကဘီထံလာ်တခါန့ၣ် မ့ၢ်လဲၤဝဲဒၣ်ဆူပီၣ်လဲၣ် ပီၣ်လဲၣ်အဖီလာ် ယီၤဖဲလဲၣ်ယီၤနာ်က့န့ၣ်ဒီး အတၢ် connect လီၤအသးဒီး Starlink န့ၣ် န့ၢ်ဝဲဒၣ်န့ၣ်လီၤ. Starlink လၢပသ့ၣ်ညါဝဲဒၣ် Elon Musk အ internet Starlink ခါန့ၣ် န့ၢ်ဝဲဒၣ်န့ၣ်လီၤ. အဃိန့ၣ် ဖျါသးလၢတၢ်မုၢ်လၢ်အိၣ်ဒံး အဃိန့ၣ် တချုးလၢ96 နၣ်ရံၣ်လၢာ်ဒံးဘၣ်ဒုဒီး ပှၤမ့ၢ်ထံၣ်က့ၤအီၤဒီးကမူဒံး, ပှၤမ့ၢ်တထံၣ်လၢၤဘၣ်ဒီး oxygen မ့ၢ်လၢာ်တတဲလီၤဝဲန့ၣ် လၢထံဖီလာ်န့ၣ် လဲၤမၤမတၤလၢသ့ၣ်ညါဘၣ်နီၤ. အဃိန့ၣ် တနာ်ပှၤကညီန့ၣ် တဘျီတခီၣ်န့ၣ် က့အိၣ်အိၣ်ခီလီၤလီၤလီၤ ဟးပာ်ဝဲအလီၢ်တဘၣ်တဘၣ်ဒီး ဟးမၤဝဲကဲန့ၣ် ဘၣ်ဆၣ်သနာ်က့န့ၣ် ဒီးတဲဝဲဒၣ်ဒ်အံၤနီၤ, ဘၣ်မနုၤဃိလၢပှၤကညီသ့ၣ်တဖၣ်န့ၣ် ဒီးပှၤလၢအလဲၤကွၢ်ဒီးဝဲဒၣ်ထဲထဲန့ၣ်အကဘီလီၤစုၣ်လၢ အဝဲထံဖီလာ်တခါန့ၣ် တမ့ၢ်ပှၤတၢတဖုဘၣ်နီၤ, ပှၤလဲၤဆူမဲာ်ညါန့ၣ် တဘျုးဖုတဘျုးဂၤလံ ဘၣ်ဆၣ်န့ၣ် တုၤလၢအဝဲသ့ၣ်တဒူၣ်မးလီၤ အဝဲကဲထီၣ်သးကဲအံၤမ့ၢ်နီၤ. ဒီးတဲဝဲဒၣ်ဒ်အံၤ ဘၣ်မနုၤအဃိလၢ ပှၤကညီသ့ၣ်တဖၣ်လၢပတဲတ့ၢ်မးလၢအစ့ၣ်ဝင်စါလၢတၢ်ဂ့ၢ်တကျဲၤလၢ လဲၤဟး tourist လၢပီၣ်လဲၣ်ခံဒးဒီး လဲၤကွၢ်တကိးဝဲဒၣ်ထဲထဲန့ၣ်အကဘီတဘ့ၣ်န့ၣ်န့ၣ် အိၣ်တနီၤလဲၣ်မ့ၢ်နီၤ, ဝါသနာအိၣ်တနီၤလဲၣ်နီၤ. တဲဝဲဒၣ်ဒ်အံၤ လၢပီၣ်လဲၣ်ခံဒးကတၢၢ်န့ၣ် တဲဝဲဒၣ်အိၣ်စ့ၢ်ကီးဒီး bacteria အိၣ်ဒီးတၢ်ဃၣ်လၢ အအီၣ်ဝဲဒၣ်ထးသ့ၣ်တဖၣ်န့ၣ် ဘၣ်မနုၤဃိလဲၣ် တၢ်ကဘီဝဲပှၤတ့လၢထးမ့ၢ်နီၤ, အီၣ်ဝဲဒၣ်ထးသ့ၣ်တဖၣ်န့ၣ် ခီပညီန့ၣ် တဲဝဲဒၣ်ခဲခဲန့ၣ် အဝဲထဲထဲန့ၣ်ကဘီဝဲန့ၣ် ထးအီၣ်ဝဲန့ၣ် ဖးရၤလံနီၤ. အဝဲဒၣ်အမ့ၢ်တဲန့ၣ် အကံၢ်အဂီၤမးတပှဲၤဒ်သိးလၢ original လၢၤဘၣ် ပှၤလၢအလဲၤကွၢ်တၢ်တရၢ လဲၤမၤ research တရၢန့ၣ်မ့ၢ်နီၤ. ဒီးအဃိန့ၣ် တၢ်ဆူမဲာ်ညါအနံၣ်တကယၤခံကယၤန့ၣ် တၢ်ကဘီတဘ့ၣ်န့ၣ် ကလီၤမၢ်လီၤ. အဃိန့ၣ် memory တအိၣ်တီၢ်လၢၤဘၣ်, တၢ်သ့ၣ်နီၣ်တအိၣ်တီၢ်လၢၤဘၣ်နီၤ, ပတထံၣ်ဘၣ်လၢၤဘၣ်နီၤ. အဃိသတးန့ၣ်ဒီး ပှၤလၢအကျိၣ်အိၣ်စ့အိၣ်ဒီးအစ့ၣ်ဝင်စါဘၣ်ဃးတၢ်ဂ့ၢ်တရၢဒီး လဲၤတကိးဝဲဒၣ်န့ၣ်မ့ၢ်ဧါ, လဲၤလူၤကွၢ်တကိးဝဲဒၣ်ဒီးတနီၤနီၤန့ၣ်သံတီၢ် နီၤနီၤလီၤမၢ်နီၤ. ဒ်သိးပတဲန့ၣ် အဝဲမၤသးခဲခဲန့ၣ် အိၣ်ထီၣ်ဝဲဒၣ်ဒီးလံနီၤ. အဃိန့ၣ် မ့ၢ်ဝဲဒၣ်သထ့လဲလဲလီၤ. လဲၤကွၢ်တကိးဝဲဒၣ်ထဲထဲန့ၣ်ကဘီဒီးလဲၤဒီး လီၤမၢ်လၢခဲခဲဒီး ပှၤဘၣ်ဟးလူၤဃုက့ၤအီၤ မ့ၢ်ကၠိကလၢအါထီၣ်ဒီးစ့လီၤ နာ်က့ အဝဲသ့ၣ်စ့အိၣ်လီၤ ကၠိ အမ့ၢ်ဟဲက့ၤဖျိးထီၣ်ဒီးဒုး အဝဲ ကမၤစၢၤကဒါက့ၤဝဲဒၣ်ပှၤလၢအမၤစၢၤတၢ်တရၢညါန့ၣ်အသိးနီၤ. အဝဲန့ၣ်န့ၣ်တၢ်မၤသးနီၤ. အဃိန့ၣ် ထံလာ်နာ်က့န့ၣ် အိၣ်ဒီး အဝဲဒၣ်တၢ်ဃၣ်လၢအီၣ်ဝဲဒၣ်ထး အဃိန့ၣ် ဆိကမိၣ်ဆိကမိၣ်တမ့ၢ်မ့ၢ်တၢ်စါမ့ၢ်နီၤ. ကဘီဒီးနံၣ်တကယၤခံကယၤဒီး မ့ၢ်သးကလီၤမၢ်န့ၣ် လီၤမၢ်ဒၣ်ဝဲမ့ၢ်နီၤ. မိၣ်သးလဲၤကွၢ်ဒီးအိၣ်ဒီးတနီၤဒီး တၢ်ထဲထဲန့ၣ်ကဘီဒီးအမံၤဟူသၣ်ဟူလၢဟီၣ်ခိၣ်ဒီတဖျၢၣ်နီၤ. ဒီးဝဲပသ့ၣ်ညါဘၣ်ယၤအမံၤဟူန့ၣ် တၢ်ဂ့ၢ်တၢတထံၣ်န့ၣ် အဝဲပှၤတဲကိၤဝဲဒၣ်လၢ အမ့ၢ်ဝဲဒၣ်ကဘီတဘ့ၣ်လၢအပာ်ဒိၣ်ပာ်ထီသး ဒီးဖဲလၢ1912 လါယူၤ15 သီန့ၣ် အဝဲဟးထီၣ်ဝဲဒၣ်ဆူအမဲရကၤဒီးလဲၤဃီၤဝဲဒၣ် လဲၤခီဝဲဒၣ်ပီၣ်လဲၣ် Atlantic နီၤ ဘျီဒီးကၠီၤစူၤ တတုၤဃီၤဝဲဒၣ်ဆူလၢ Canada တဝၢ်ဘၣ် ဘၣ်ဝဲဒၣ်ဖဲ Canada မုၢ်ထီၣ် Newfoundland စီၤစုၤယံၤဝဲဒၣ်700 မ့ၢ်ဖဲန့ၣ်ဒီး အဝဲဘၣ်တဲာ်ဝဲဒၣ်ဒီး ယံၤကဲဒီးလီၤစုၣ်ဝဲဒၣ်ဖဲဖဲန့ၣ်နီၤ လီၤစုၣ်ဝဲဒၣ်ဖဲဖဲန့ၣ်ဒီး လၢပှၤဒိတၢ်ဂီၤမူဒီးပှၤတဲဝဲဒၣ်လၢအဝဲသ့ၣ်န့ၣ် ပာ်ဒိၣ်ပာ်ထီသးလၢအကစၢ်ယွၤတအိၣ်ဘၣ်မ့ၢ်နီၤ တဲဝဲဒၣ်လၢ သးဂံၢ်ဆူၣ်အသးစထြီ ပှၤဒိအဝဲတဲဝဲကဲန့ၣ် မ့ၢ်အနီၢ်ကီၢ်ကဲလဲၣ်သ့ၣ်ညါဘၣ်နီၤ အဃိန့ၣ် အဝဲဘၣ်တဲာ်ဒီးယံၤကဲဖျၢၣ်န့ၣ် လီၤစုၣ်ဒီးဖဲန့ၣ်ဒီး story အိၣ်တီၢ်က့ၤဒီးပှၤဒီတၢ်အဲၣ်တီခံဂၤလၢအကဲဝဲ Rose ဒီး Jack ဒီးတုၤခဲခဲအံၤမ့ၢ်နီၤ ပှၤအါဂၤန့ၣ် ဆိကမိၣ်ဝဲဒၣ်ဒီးကဘီတဘ့ၣ်အဂ့ၢ်န့ၣ်နီၤ လဲၤလူၤလဲၤဃုကွၢ်ဒီး တၢ်ကဲထီၣ်သးခဲခဲပိာ်ထွဲထီၣ်သးခံန့ၣ်လီၤ. အဃိသတးန့ၣ်ဒီး ပကနၣ်သ့နီၤ 96 နၣ်ရံၣ် တချုးဘၣ်ဒံးဘၣ်ဒီး မ့ၢ်ပှၤကထံၣ်က့ၤကဲလဲၣ်ကဲလဲၣ်ဟီဒီး ပမ့ၢ်ဘၣ်ဟဲတဲန့ၢ်လိာ်သးဒီး ပကတဲန့ၢ်လိာ်သး အဃိန့ၣ်န့ၣ်ဒီး ပှၤလၢအလီၤမၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ထဲသထ့လဲလဲလီၤနီၤ. ဘၣ်သ့ၣ်သ့ၣ်လၢပှၤမုၢ်ဆ့ၣ်မုၢ်ဂီၤန့ၣ် ပှၤလဲၤဃုအီၤလၢပျၢၤလီၤ အိၣ်ဒံးထံၣ်ဒံးနီၤ. ကွၢ်ဝဲဒၣ် comment စဲးဖိ hello hello good job ဘျါဖိ Louis Sketchy pray for people lost in ocean အိၣ်ဒီး okay နဘၣ် pray မ့ၢ်နီၤ ဘၣ်သ့ၣ်နီၣ်လၢတၢ်ထုကဖၣ် ပှၤလဲၤဃိတရၢဒီးဃိ ပှၤလဲၤဃုတရၢဃု ပှၤအိၣ်တၢ်လီၢ်ခံလၢဒီးဘၣ်ထုကဖၣ် ဒ်သိးပတဲန့ၣ် ပှၤလီၤမၢ်သ့ၣ်တဖၣ်န့ၣ်ဒီး ပှၤကူၣ်ဘၣ်ကူၣ်သ့ ပှၤသထ့သကွဲး လဲၤလဲၤလီၤနီၤ. တဟါညါအံၤဒုး တၢ်ကစီၣ်အိၣ်ဝဲဒၣ်ပှဲၤပှဲၤအံၤနီၤ ပတဲလိာ်သးတစဲးတမှဲး ဘၣ်ဃးဒီးတၢ်ဂ့ၢ်ကျဲတၢ်ဒုးတၢ်ယၤ ဒီးအဝဲဒၣ်ကဘီဖိတဘ့ၣ်အံၤလီၤမၢ်အဂ့ၢ်န့ၣ်လီၤ. အဃိန့ၣ်ဒီး ပကထံၣ်လိာ်ကဒီးသးလၢနီၢ်ခံတနံၤ ဟါလၢဂ့ၤနၤလၢဂ့ၤ အိၣ်ဆူၣ်အိၣ်ချ့ကိးဂၤ